ဂီၤနံၤဟါနၤလၢအဂ့ၤ သမူသကိးသ့ၣ်, တနံၤညါအဲၣ်ဒိးတဲပျးသုတၢ်တခါ နလၢပယီၤကျိာ်ဒုးအိၣ်လံ, အဝဲအိၣ်ကဒါလၢကညီကျိာ်လီၤ. နာ်က့န့ၣ် အဝဲ ပလၢနၢ်ပၢၢ်ပယီၤလီၤတံၢ်လီၤဆဲးသ့ၣ်တဖၣ်ဒီးထံၣ်ဝဲသ့ၣ်ညါဝဲလံ, တၢ်ကစီၣ်ဟးထီၣ်ဒီဒူၣ်ဒီထၢလံ. အဝဲလၢတခီခံခီလံမ့ၢ်နီၤ လၢ BBC အီၤဒီးဟးထီၣ် VOA အီၤဒီးဟးထီၣ် RFA အီၤဒီးဟးထီၣ် ခေတ်သစ် အီၤဒီးဟးထီၣ်, ဟးထီၣ်ဒီဒီထၢလီၤ. ဒီးတၢ်ဂ့ၢ်တၢ်ကျိၤလၢယကတဲဟီန့ၣ် မ့ၢ်ဝဲဒၣ် ခဲအံၤန့ၣ် ပယီၤကထုးထီၣ်ဝဲဒၣ်စ့ 20000 တၢ်မ့ၢ်နီၤ, ပယီၤကထုးထီၣ်ဝဲဒၣ်စ့ 20000 တၢ်န့ၣ် တၢ်ကီတၢ်ခဲအိၣ်ထီၣ်လီၤ. ပယီၤကထုးထီၣ်စ့ 20000 တၢ်န့ၣ် တၢ်ကီတၢ်ခဲအိၣ်ထီၣ်လီၤ. ဒီးစ့န့ၣ် ပမ့ၢ်ကွၢ်န့ၣ် အဝဲန့ၣ်န့ၣ် အမ့ၢ်ဒိၣ်ထီၣ်န့ၣ် ခီပညီဘ့ၣ်မ့ၢ် အတဘ့ၣ်လီၢ်လီၢ်လီၤမ့ၢ် နာ်က့အနီၣ်ဂံၢ်မ့ၢ်ဒိၣ်ထီၣ်န့ၣ် စ့န့ၣ်အပှ့ၤလီၤလီၤ. လၢညါ စ့အိၣ်တုၤလၢတပီၤဧါ 50 ဧါ ဆၢကတီၢ်န့ၣ် ယိၤအစ့န့ၣ် အပှ့ၤဆံးန့ၢ်ဒ်ပယီၤစ့, ဘၣ်ဆၣ်န့ၣ်ခီဖျိလၢပှၤ သူကမၣ်ဝဲဒၣ်အီၤန့ၣ် အဃိသတးန့ၣ်န့ၣ် အဝဲ ယိၤအစ့န့ၣ် အပှ့ၤဒိၣ်ထီၣ်ဟုၣ်လီၤ. ဒီးအမဲရကၤန့ၣ် နကွၢ်ထံန့ၣ် စ့န့ၣ် ခီပညီဒိၣ်ကတၢၢ်န့ၣ်အိၣ်တပီၤလီၤမ့ၢ် တထံၣ်ဘၣ်တမၢဘၣ်. အဃိသတးန့ၣ် အဝဲအစ့ပှ့ၤအိၣ်, ဒီးခဲအံၤန့ၣ် ပယီၤန့ၣ် ကထုးထီၣ်ဝဲဒၣ်စ့ ကထုးထီၣ်ဝဲဒၣ်စ့အါထီၣ်အီၤန့ၣ် မ့ၢ်လၢမနုၤအဃိလဲၣ်န့ၣ် မ့ၢ်ဒၣ်လၢတၢ်ဒုးတၢ်ယၤအဂီၢ်လီၤ. ဒီးအဝဲန့ၣ်န့ၣ် ကမၤလီၤဝဲစ့ပှ့ၤတကးဒံးဘၣ်န့ၣ် အဝဲ ပထံၣ်ဘၣ်လၢ ကလုာ်ဒူၣ်ဖိစ့ၢ်ကီးန့ၣ် ပကတဲလၢစ့လၢမၤန့ၢ်သ့ၣ်တဖၣ်န့ၣ် အတၢ်အိၣ်လၢအပူၤအိၣ်ဒီဒူၣ်မး, လၢတၢ်န့ၣ်အဃိသတးန့ၣ်န့ၣ် ပယီၤဟီန့ၣ် ဆံးဝဲဒၣ်လၢကသူဝဲဒၣ်ကျဲအဘိဘိ လၢကမၤဟးဂီၤဝဲတၢ်ပၢၢ်ဆၢအဂီၢ်, ဒီးပကွၢ်က့ၤလၢအပူၤကွံာ်လၢညါန့ၣ် ဒ်သိးစ့ 20 အဘးဂ့ၤ, စ့ 90 အဘးမ့ၢ်ဂ့ၤ, 40 အဘးမ့ၢ်ဂ့ၤ, စ့န့ၣ်ပ့ၢ်ဝဲန့ၣ် ခီဖျိလၢအဝဲန့ၣ်ကလုာ်ဒူၣ် မၤတၢ်ပၢၢ်ဆၢသ့ၣ်တဖၣ်စ့အိၣ်လၢ အအိၣ် ပကတဲအဂံၢ်ဆူၣ် အဃိသတးန့ၣ်န့ၣ် အဝဲပ့ၢ်ဝဲဒၣ် တၢ်ခိတၢ်သွဲလၢဟဲနုာ်သ့ၣ်တဖၣ်န့ၣ် အဝဲပ့ၢ်က့ၤဝဲဒၣ်ခဲလၢာ်, အဃိသတးန့ၣ် အဝဲန့ၣ်မ့ၢ်တၢ်တခါလၢ ခီပညီန့ၣ် အပ့ၢ်က့ၤဝဲဒၣ်ဒီး မ့ၢ်တၢ်ဘၣ်ယိၣ်လၢအဝဲန့ၣ် ကလုာ်ဒူၣ်ဖီၣ်တၢ်စုကဝဲၤအဂီၢ် လၢဒ်သိးအဝဲန့ၣ် သူဝဲဒၣ်စ့သ့ၣ်တဖၣ်သုတန့ၢ်လၢၤတဂ့ၤအဂီၢ်န့ၣ်လီၤ. ဒီးတကးဒံးဘၣ်န့ၣ် အမဲာ်ညါန့ၣ် ပထံၣ်ဘၣ်လၢ စ့သ့ၣ်တဖၣ်န့ၣ် တ့ထီၣ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် အဝဲမ့ၢ်ကပ့ၢ်ကွံာ်ဝဲန့ၣ် ပတဲတဘၣ်ဘၣ်. အန့ၣ်ဒီပုၢ်ဝဲၢ်လၢ ခီပညီန့ၣ် အစ့ပယီၤအိၣ်သ့ၣ်တဖၣ်ဟီဒီး ခီပညီန့ၣ် မ့ၢ်ပလီၢ်ဆိသး ဒီးမ့ၢ်ကတဲာ်ကတီၤဆိသးဒ်ဂ့ၤ, မ့ၢ်အိၣ်အါတလၢဒီး မ့ၢ်အိၣ်တမ့ၢ်အမ့ၢ် အိၣ်ဖဲတဂၤကလီၢ် 10 20 န့ၣ်တၢ်ဖးအါယံၤဒီး အဃိသတးန့ၣ်န့ၣ် ပယီၤကပ့ၢ်ဝဲန့ၣ် ပတဲတဘၣ်ဘၣ်. နာ်က့ပယီၤန့ၣ် မၤဝဲဒ်လဲၣ်န့ၣ် အဝဲတချုးလၢထုးထီၣ်ဝဲန့ၣ် ပကတဲလၢစ့လၢတၢ်အိၣ်သ့ၣ်တဖၣ်န့ၣ် အဝဲ တဲလိာ်အသးထဲအဝဲကဲခိၣ်ကဲနၢ်သ့ၣ်တဖၣ်အဃိသတးန့ၣ်န့ၣ် အဝဲ ဒ်သိးအပှ့ၤပာ်ဝဲဒၣ်လၢထူမ့ၢ်ဂ့ၤ, တၢ်လီၢ်တၢ်ကျဲမ့ၢ်ဂ့ၤ, ဒ်သိးအဝဲန့ၣ် တၢ်အီၣ်တၢ်အီလၢပှၤအီၣ်တသ့သ့ၣ်တဖၣ်မ့ၢ်ဂ့ၤန့ၣ် အဝဲပှ့ၤဃာ်ဝဲမ့ၢ်နီၤ. ပထံၣ်ဘၣ်လၢ ကီၢ်ပယီၤပူၤခဲအံၤန့ၣ် ဒ်သိးအဝဲန့ၣ်န့ၣ် ပယီၤအဟံၣ်ဖိဃီဖိ ပယီၤသုးအဟံၣ်ဖိဃီဖိသ့ၣ်တဖၣ်န့ၣ် တၢ်ပှၤကွဲးလၢဒၣ်လၢခီပညီန့ၣ် ဟးပှ့ၤဃာ်ဝဲဒၣ်ထူစ့, ပှ့ၤဃာ်ဝဲဒၣ်သိခီၣ်ရွှ့ၣ် ဒီဒူၣ်ဒီထၢညါ. နာ်က့န့ၣ် တုၤလၢတၢ်ကစီၣ်ဖျါအီၤတဘျီဃီန့ၣ် အဝဲ ခီၣ်ရွှ့ၣ်ဒၣ်လဲာ်န့ၣ် ဒ်သိးပှၤမၤကၤကိးလဲၤမၤကၤဝဲဒၣ်ထူသ့ၣ်တဖၣ်န့ၣ် အဝဲ ပကတဲလၢအဝဲန့ၣ်န့ၣ် တဆါလၢၤဘၣ်မ့ၢ်နီၤ. မ့ၢ်ဆါဝဲမ့ၢ် ဆိကမိၣ်ဝဲဒၣ်လၢခီပညီန့ၣ် စ့တဒူၣ်အံၤအပှ့ၤကလီၤဧါ, စ့တဒူၣ်အံၤကမၤသးဒ်လဲၣ်, စ့တဒူၣ်အံၤန့ၣ် မ့ၢ်အပှ့ၤက ခီပညီပကအဲၣ်ဒိးတဲစ့တခါအံၤ မ့ၢ်အပှ့ၤအိၣ်လၢအတအိၣ်လၢဒီး ပှၤကပှ့ၤဃာ်ကျၢၤလၢတၢ်ဖိတၢ်လံၤနာ်က့န့ၣ် အဝဲန့ၣ်ဒ်သိး စီးပွားရေး ပယ်ရှင် ပှၤကိးလဲၤမၤကၤသ့ၣ်တဖၣ်န့ၣ် အဝဲတ ခီပညီန့ၣ် ကိးလဲၤမၤကၤသ့ၣ်တဖၣ်န့ၣ် အဝဲတ ပကတဲလၢအဝဲန့ၣ် တဆါလၢၤထူသ့ၣ်တဖၣ်ဘၣ်. အဃိသတးန့ၣ် လီၤဆီဒၣ်လၢပဝဲပှၤကညီမိၢ်ဖိအကျါ လီၤဆီဒၣ်တၢ်လၢလၢထံဆၢကီၢ်ဆၢမ့ၢ်ဂ့ၤ, အိၣ်လၢကစၢၢ်ခံကလိကျါမ့ၢ်ဂ့ၤ, အိၣ်လၢခုပူၤဝ့ၢ်ပူၤမ့ၢ်ဂ့ၤန့ၣ် ဒ်သိးစ့ပယီၤခဲအံၤန့ၣ် ပဘၣ်ပလီၢ်ပသးလီၤ. ပအိၣ်လၢထံဆၢကီၢ်ဆၢသ့ၣ်တဖၣ်ဒီး တၢ်သီၣ်တဘျီဃီန့ၣ် နဟ့ၣ်အစ့ပယီၤမးတသ့ၣ်ညါလၢၤဘၣ်. အိၣ်ဒၣ်ဖီၣ်ဃာ်ထဲစ့ယူၤလဲၤလဲၤလီၤ. ဒ်သိးသုးက့ဃုဂ့ၤ သုးက့နွံဂ့ၤ, ခဲစ့ပယီၤန့ၣ် နလဲၤဟံးအီၤတကနၣ်တအိၣ်ဆိလၢၤဘၣ်, တၢခံသၢန့ၣ်ဟံးဒၣ်လၢစ့ယူၤလီၤ. အဃိသတးန့ၣ် မ့ၢ်တၢ်လီၤပုၢ်ဝဲၢ်သ့ၣ်တဖၣ်န့ၣ် ကြၢးဆိကမိၣ်တၢ်ဂ့ၢ်ဝဲအံၤတခါန့ၣ်လီၤ. ဒီးတကးဒံးဘၣ်န့ၣ် လၢနမဲာ်ညါန့ၣ် ပထံၣ်ဘၣ်လၢဘၣ် ပှၤမၤတၢ်လၢဘၣ်သ့ၣ်တဖၣ်န့ၣ် ခဲအံၤန့ၣ် ဒ်သိးအမၤတၢ်လၢဘၣ်သ့ၣ်တဖၣ်န့ၣ် အဝဲခဲအံၤန့ၣ် လွဲလီၤဒၣ်လၢသုးအစုပူၤ ဒီးဆီတလဲဝဲဒၣ်ဘၣ် manager သ့ၣ်တဖၣ်မ့ၢ်နီၤ, အါတက့ၢ်လၢသုးခိၣ်ကျၢၢ် သုးခိၣ်သုးနၢ်လဲၤလဲၤလီၤ. အဝဲတၢ်ကစီၣ်ကွဲးလီၤစ့ၢ်ကီးဒ်န့ၣ်လီၤ. ဒီးလၢနမဲာ်ညါန့ၣ် တုၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဟးထီၣ်ဒီးပှၤအါဒံအါဂၤသိၣ်ကဒံသးကဒါဆၢကတီၢ်န့ၣ် အဝဲစီၤမ့ထိဒုးတဲလၢဒၣ်လၢခီပညီစ့ 20000 တၢ်န့ၣ် သးတထုးထီၣ်ဘၣ် ဒီးသးတခါခီန့ၣ်ဘၣ်နီၤ, အဝဲန့ၣ်သးတထုးထီၣ်ဘၣ် တဲလၢဝဲဒၣ်န့ၣ်လီၤ. ဘၣ်ဆၣ်နာ်ပှၤဒူၣ်န့ၣ် အဝဲတဲတမံၤဒီးမၤတမံၤလီၤ. နာ်က့ဒီးအဝဲန့ၣ်န့ၣ် ပထံၣ်ဘၣ်လၢ ခဲန့ၣ် ကီၢ်ပယီၤစ့ဒၣ်ပှ့ၤလီၤဟုၣ်လီၤ, ကလီၤတုၤထဲလဲၣ်ဒုးတသ့ၣ်ညါဘၣ်. အဃိသတးန့ၣ် ပှၤလၢပုၢ်ဝဲၢ်လၢထံပယီၤအိၣ်သ့ၣ်တဖၣ်ဒီး မ့ၢ်ပလီၢ်သးဒုးဂ့ၤလီၤ, မ့ၢ်တပလီၢ်သးဒုး လီၤဟုၣ်ဟုၣ်ဝဲဒီး နနါလံဖးတိလၢာ်ဝဲယၤနီၤ. အဃိသတးန့ၣ် မ့ၢ်တၢ်တခါလၢ ကြၢးဒီးဆိကမိၣ် ဒီးပာ်သူၣ်ပာ်သး တဲဘၣ်လိာ်သး လၢအဂ့ၤကတၢၢ်န့ၣ်လီၤ. ကီၢ်ပယီၤစ့ပှ့ၤခဲလီၤဟုၣ်လီၤ ဆူမဲာ်ညါဒုး ကလီၤဒိၣ်အဆံးဒိၣ်ဆံးဒိၣ်ဒီး ပတသ့ၣ်ညါဘၣ်န့ၣ် မ့ၢ်ဒၣ် ပတၢ်ဒုးသ့ၣ်ညါဆိသု တဲဘၣ်ပုၢ်တဲဘၣ်ဝဲၢ်န့ၣ်လီၤ. တၢ်ဘျုး.